ဒီပုၢ်ဒီဝဲၢ် တမူတကိးသ့ၣ်တဖၣ်နီၤ, တနံၤညါန့ၣ် ယဟဲတုၤဝဲဒၣ်လၢအဝဲဒၣ် ယနီၣ်ဝဲလၢမၤမံၤဃီ ပကိးလၢထ့ၣ်ဖနိမတဲမံၤလဲၣ်, မီၣ်အ့နီၤ, ဟဲတုၤလၢပယီၤသုးခိၣ်ဂၤဒၢး အဃိသတးဒီးန့ၣ် လၢအပူၤကွံာ်န့ၣ်ဒီး ကဘၣ်လၢအလါလံနီၤ ယဆိကမိၣ်သး လၢပဟဲတ့န့ၢ်အဒၢးနီၤ, ပဟ့ၣ်လီၤကျိၣ်ဟ့ၣ်လီၤစ့ဝံၤလံ, ဝံၤဘျီန့ၣ် အဒၢးဘျီန့ၣ် တ့ဝဲဒၣ်ဝံၤတတီၤဖိညါလံ, ထီၣ်အိၣ်ဝဲဒၣ်လံ လၢအဝဲဒၣ်ယတချုးလၢၤဘၣ်, ယတချုးဘၣ်ကိးညါဒံး ယဲယသရၣ်မုၣ်လါစ့ဖီ အတချုးဘၣ်နးန့ၢ်ယၤကးကဲးဒီး, အဝဲလဲၤဟးဝဲသံးအဘီကီးဒ်ယံာ်ဝဲ 2 နွံ, 2 နွံဘျီဆိသးပကဟဲ, ပကဟဲဘျီဒီး ယဖိအိၣ်ကးဘျီ ပဖးထီဖးယွဲၢ်လိာ်ဝဲဒၣ်န့ၣ်, အဃိန့ၣ်ဒီးတနံၤညါဒီးပသ့ၣ်နံၤဖးသီက့ၤနီၤ, ပဟဲထံၣ်လီၤက့ၤပသးနီၤ, ခီဖျိလၢအဝဲဒၣ် ပဒိးန့ၢ်ဘၣ်တၢ်မၤစၢၤ လၢဒီပုၢ်ဒီဝဲၢ်လၢကီၢ်ချၢသ့ၣ်တဖၣ်အဃိသတးဒီး ဆိကမိၣ်သးလၢဒၢးဒီးပတ့န့ၢ်ဝံၤလံဒီး ပကဘၣ်ဟဲပာ်ဖျါထီၣ်ကဒါက့ၤတစဲးဖိနီၤ, ယကဖးဒုးသ့ၣ်နီၣ်လီၤက့ၤဒီပုၢ်ဒီဝဲၢ်သ့ၣ်တဖၣ်တစဲးနီၤ, က့လၢပဒိးန့ၢ်ဘၣ်တၢ်မၤစၢၤ လၢညါလၢအဝဲဒၣ်ထ့ၣ်ဖနိ အဒူၣ်ဖိထၢဖိတဒူၣ်အံၤ အဂီၢ်န့ၣ်နီၤ, ပဒိးန့ၢ်ဘၣ်ဝဲဒၣ်စ့တိခိၣ်တဂၤန့ၣ် 10 အူနီၤ, အိၣ်ဝဲဒၣ်လၢ Fort Worth လၢ Texas ကီၢ်အမဲရကၤ ဖဲန့ၣ်န့ၣ် မၤစၢၤဝဲဒၣ် 5 မၢနီၤ, ဝံၤဘျီန့ၣ်နီၤ ခံဂၤတဂၤန့ၣ် လီၤဘၣ်နီၤ, ဒီးအမါမံၤဝဲဒၣ်လၢလၢလ့ဖီနီၤ, အိၣ်ဝဲဒၣ်လၢ Ottawa လၢ Canada, မၤစၢၤဝဲဒၣ်ဖဲန့ၣ်တဘျီန့ၣ် 7 မၢနီၤ, ဝံၤဘျီန့ၣ် သၢဂၤတဂၤန့ၣ် Cherry Nazar အိၣ်ဝဲဒၣ်လၢကီၢ် Netherlands နီၤ, မၤစၢၤကဒီးဝဲဒၣ်ဖဲန့ၣ်နီၤ 5 မၢဒီးယဲၢ်ပီၢ်နီၤ, အဃိသတးဒီးန့ၣ် လၢယဲဒၣ်တကပၤန့ၣ် ဒိးန့ၢ်ဘၣ်ဝဲဒၣ်တၢ်မၤစၢၤလၢဒၢးတဖျၢၣ်အံၤ 107 မၢဒီးယဲၢ်ပီၢ်, မ့ၢ်ဘျီန့ၣ်ဒီး ဒိးန့ၢ်ဘၣ်အါထီၣ်ကဒီးနီၤ လၢသရၣ်မုၣ်လါစ့ဖီအအိၣ်ကဒီး 100,000 နီၤ, လၢဒၢးတဖျၢၣ်အဂီၢ်န့ၣ်ဒီး န့ၢ်ဘၣ်ဝဲဒၣ်တၢ်မၤစၢၤ 207 မၢဒီးယဲၢ်ပီၢ်န့ၣ်လီၤ. အဃိသတးဒီးန့ၣ်ဒီး န့ၢ်ဘၣ်ဒီးသီလံကးကွၢ်နၤ တမ့ၢ်နသးခုကး ဝဲမ့ၢ်တူၢ်ကနီၤတၢ်ကနီၤ ဘၣ်ယၤကွၢ်ဖိညီထူထးထူထးလီၤ, တၢ်ကိၢ်နသးနီၤဘၣ်နီၤ, နတၢ်တၢ်တဂၤအံၤလၢအံၤခံဂၤမ့ၢ်ဧါ, အလၢနဖိဒိၣ်ခွါ, တၢ်ဖီလာ်ဝဲတၢ်တဲယၤလၢညါဘၣ်ယၤနတၢ်အိၣ်တဂၤနီၤ, ယကွၢ်အါထီၣ်တဂၤဒီးယဖုစံးစံးနီၤ, အဃိသတးဒီးန့ၣ် ပသးခုဒိၣ်မးဒီး ပထံၣ်ဘၣ်လၢဒၢးတဖျၢၣ်ဒီးတ့ကွၢ်ဂ့ၤလီၤ ကကနနလီၤ. အဃိသတးဒီးန့ၣ်ဒီး ပဘၣ်စံးဘျုးစံးဖှိၣ်ဘၣ် ပှၤလၢအဖံးစၢၤမၤစၢၤတၢ်တဘျီညါအံၤနီၤ, ပစံးဘျုးဘၣ်စ့ၢ်ကီး အဘီတီ နီၤ လၢအဝဲဒၣ် ဟဲဟံးစုနဲၣ်ကျဲပှၤနီၤ, တဲပၠးပှၤဝံၤဘျီန့ၣ်ဒီး မၤသကိးတၢ်နီၤ, တုၤဝဲဒၣ်လၢဒၢးတဖျၢၣ်အံၤနီၤ ကဲထီၣ်ပာ်ထီၣ်ဝဲဒၣ်ဂ့ၤဂ့ၤဘၣ်ဘၣ်နီၤ, တကးဒံးစ့ၢ်ကီးဘၣ်စံးဘျုးဘၣ်သရၣ်မုၣ်လါစ့ဖီနီၤ, လၢဝဲဒၣ် တမ့ၢ်ပှၤကညီလၢဝံခိၣ်ဒိၣ်ခံဃၢဘၣ်နီၤ, လၢကွဲဃီၤတပျၢ်ဃီဒီး အဝဲဟဲတပျၢ်ဃီဒီး ထုးထီၣ်စ့တပျၢ်ဃီက့လီၤ. တဃိန့ၣ် ယဆိကမိၣ်မ့ၢ်ကထုးထီၣ်ဝဲဒၣ် တတုၤထဲန့ၣ်ဘၣ်နီၤ, ဘၣ်ဆၣ်နာ်က့ဒီး အဝဲဒၣ်မၤဝဲဒၣ် 100,000 ညါ, အဃိသတးန့ၣ်ဒီး မ့ၢ်တၢ်သးခုလၢဒူၣ်ဖိထၢဖိသ့ၣ်တဖၣ်အဂီၢ်လီၤ. စံးဘျုးစ့ၢ်ကီးပှၤလၢအမၤစၢၤတၢ်လၢကီၢ်ချၢနီၤ, ဆံးအူမ့ၢ်ဂ့ၤ, လီၤဘၣ်ဒီးအမါနီၢ်လၢလ့ဖီမ့ၢ်ဂ့ၤ, Cherry Nazar မ့ၢ်ဂ့ၤသ့ၣ်တဖၣ်, စံးဘျုးဘၣ်သုကိးနီၢ်ဂၤဒဲးဒိၣ်မးန့ၣ်လီၤ. ကဲ, နဲဒၣ်ဒုးယဆိကမိၣ်နကဲဆူကၢ်ဒ်နဘၣ်တဲဒၣ်စဲးဖိလီၤ. ကွၢ်ဖဲလၢအမၤမဲာ်ဒုးတၢ်ဒုးတညီဘၣ်မးဝဲ, တၢ်လၢပှၤမၤန့ၣ်ပှၤဘၣ်ကွၢ်ဝဲဒၣ်လၢအခ့ဘၣ်အခါဘၣ်ဝဲ တမ့ၢ်ခါခါယပှၤတကွၢ်ဝဲဒၣ်ဘၣ်. ကတိၤစံးဘျုးစံးဖှိၣ်က့ၤတၢ်က့ၤ တၢ်ဘျုးတၢ်ဖှိၣ်နီၤ, မၤဟ့ၣ်လၢပအိၣ်န့ၣ်ဂ့ၤ, ဟံၣ်လၢအဂ့ၤလၢအသီ, တၢ်မၤစၢၤဝဲကီဝဲ, တၢ်ဘျုးဖးဒိၣ်. ဟဲန့ၣ်လီၤနီၤ, သုကိးဖိလီၤနီၤ. ကဲန့ၣ်ဒၣ်မၤနဘၣ်တဲတၢ်မံၤကဲးဖိကဲးနီၤ, တဟဲတ့တကိးဒၢးတဖျၢၣ်အံၤ ဘၣ်အဆိကတၢၢ်န့ၣ် ဘၣ်စံးဘျုးဝဲဒၣ်နီၤ ပသရၣ်ဒဲနံၤ လၢ ဟဲမၤစၢၤဘၣ်ဝဲဒၣ် မ့တမ့ၢ်လၢသရၣ်ဒဲနံၤ ပာ်ဖျါထီၣ်ဘၣ်ဒုးဝဲဒၣ်တထံၣ်စံးဘၣ်မး. အဃိသတးန့ၣ် ဘၣ်စံးဘျုးဘၣ်နီၤ အဝဲဒၣ်ကၠီသ့ၣ်နီၤ ပှၤလဲၤတၢ်မဲာ်ညါလၢ ဟဲဖဲဝဲဒၣ်နီၤ အဝဲဒၣ်ကိးမံၤဒဲးဘၣ်အဃိသတးန့ၣ် ဒ်သိးဒီး ကၠီဒီးနီၢ်ကၠၤကအိၣ်ဘၣ်က့ၤဝဲလၢဟံၣ်ဖိတဖျၢၣ်ပူၤ ပှၤတၢ်အဲၣ်တၢ်ကွံဂ့ၤ ဘၣ်လဲၤဟဲထံၣ်အီၤလၢသူၣ်ခုသးခု ဒီးစံးဘျုးဘၣ်စ့ၢ်ကီးပှၤလၢမၤစၢၤဒၣ်လၢကီၢ်ချၢသ့ၣ်တဖၣ်မးနီၤ. အဝဲန့ၣ်မ့ၢ်ဝဲဒၣ်သရၣ်မုၣ်လါစ့ဖီအတၢ်ကတိၤနီၤ, အိၣ်တဂၤဒံး, တၢ်တဂၤအံၤန့ၣ် မုၣ်ကနီၤဖိကိးလၢကၠီခုၣ်နီၤ, အဃိသတးဒီး ဆိကမိၣ်ကၠီခုၣ်အီၤဒီး ယဘၣ်မၢအတဲတၢ်တစဲးဖိက့ၤနီၤ, အဝဲဒၣ်န့ၣ် ပှၤကညီကျိာ်ဒုးနၢ်ဝဲဒၣ်ပၢၢ်နီၤ, တဲဝဲဒၣ်ဒီး ယဆိကမိၣ်ကသ့ဘၣ်ခိၣ်ဘၣ်ဒါက့ၤနီၤ, သ့နံၤနီၤ. ขอขอบคุณนะครับ ผู้มีจิตศรัทธาทุกท่านนะครับผมที่ว่าได้บริจาคเงินนะครับช่วยเหลือของครอบครัวที่พนมนะครับ ตอนนี้ก็ได้มีบ้านพักอาศัยเรียบร้อยแล้วนะครับ ก็มีการต่อเติมข้างหน้านิดหน่อย มีระบบไฟฟ้าใช้เรียบร้อยนะครับ ซึ่งงบประมาณทั้งหมดก็ได้รับจากท่านที่บริจาคมานะครับผม ในส่วนหนึ่งก็มีอีกมูลนิธิอีกแห่งหนึ่งที่เขาช่วยมาครับผม เป็นเงิน 20,000 บาทครับ แล้วก็ขอขอบคุณท่านครับผม ครับ န့ၣ်နီၤ အဝဲန့ၣ်မ့ၢ်ဝဲဒၣ် ပကိးလၢကၠီခုၣ်နီၤ, အဝဲဒၣ်အတၢ်ကတိၤစံးဘျုးက့ၤဝဲဒၣ်နီၤ, အဝဲဒၣ်မူဒါဘၣ်ဃးဘၣ်ထွဲဒီး တၢ်ဟးကွၢ်ထွဲပှၤကညီကအံၤလီၤ. ပှၤလၢအလိၣ်တၢ်မၤစၢၤသ့ၣ်တဖၣ် အဝဲဒၣ်အိၣ်ဒီးမူဒါလိၤလိၤလီၤ. အဃိသတးဒီးန့ၣ်ဒီး အဝဲဒၣ်တၢ်ကတိၤစံးဘျုးစံးဖှိၣ်က့ၤ ပှၤလၢအမၤစၢၤတၢ်သ့ၣ်တဖၣ်န့ၣ်လီၤ. ကဲ, ယဆိကမိၣ်သးလၢတၢ်ဂီၤမူတနံၤညါဒီး ပကဘၣ်မၤကတၢၢ်ခဲလီၤနီၤ, လၢတဂ့ၤဒိၣ်မးလီၤ, ဂ့ၤဒိၣ်မးလီၤ. ကဲ, ပကမၤကတၢၢ်က့ၤတၢ်ဂီၤမူတနံၤညါခဲလီၤ, တၢ်ဘျုးလီၤ. ကဲ, န့ၣ်လၢဂ့ၤ ဒီပုၢ်ဒီဝဲၢ်တဘျီကဒီး အဝဲအံၤန့ၣ် ကဲဝဲဒၣ်ဒီးခံဖျၢၣ်တဖျၢၣ် န့ၣ်ဒၣ်ပှၤကိးနၤလၢကလၤပိပၢ်, ယဟဲလၢညါဘျီန့ၣ်ဒီး လီၤသွီကွံာ်တက့ၢ်, လီၤသွီတက့ၢ်န့ၣ် တမ့ၢ်ပကအီၣ်ဒံးတမ့ၢ်ဘၣ်နီၤ, တၢ်တဘျီညါဒီး မ့ၢ်အီၣ်ဝဲဒၣ်လိၤလိၤမ့ၢ်, တဲနထံၣ်ယီၤဒီးနတၢ်တကုာ်မးပီၣ်ချုးလီၤနီၤ, တဲလၢညါ အိၣ်တ့ၢ်လၢမုၢ်ပူၤဒုးတမးလံ. ကဲ, ဒီးအဃိသတးဒီး လၢညါတဝီန့ၣ်ဒီး ယဟဲဟ့ၣ်နၤတၢ်မၤစၢၤန့ၣ်ဒီး ယကဖးဖျါထီၣ်ဝဲဒၣ်ပှၤလၢအမၤစၢၤတၢ်အမံၤအသၣ်တဘျီကဒီး, တိခိၣ်တဂၤန့ၣ် ပကိးမံၤလၢဆံၣ်အူနီၤ, အဝဲဒၣ်မၤစၢၤဝဲဒၣ်ဖဲန့ၣ်န့ၣ် ခွံမၢလၢညါန့ၣ်နီၤ, ဆံၣ်အူန့ၣ် အိၣ်ဝဲဒၣ်လၢ Fort Worth နီၤ, လၢ Texas ကီၢ်အမဲရကၤ, ခံဂၤတဂၤဃီန့ၣ်ဒီး လီၤဘၣ်နီၤ, ဒီးအမါနီၢ်လၢလ့ဖီနီၤ, အိၣ်ဝဲဒၣ်လၢ Ottawa Canada မၤစၢၤဝဲဒၣ်ဖဲန့ၣ်န့ၣ် သၢမၢ, ဝံၤဘျီ Cherry နါစၢၤ မၤစၢၤကဒီးဝဲဒၣ်ဖဲန့ၣ်န့ၣ် ယဲၢ်မၢဒီးယဲၢ်ပီၢ်နီၤ, Cherry နါစၢၤန့ၣ် အိၣ်ဝဲဒၣ်လၢကီၢ် Netherlands နီၤ, ဝံၤဘျီန့ၣ်ဒီး ပန့ၢ်ဘၣ်အါထီၣ်ကဒီးလၢပသရၣ်မုၣ်လါစ့ဖီတကလးကဒီးဖဲန့ၣ်နီၤ, အဃိသတးန့ၣ်နီၤ လၢနဒၢးပှ့ၤလၢညါန့ၢ်ဘၣ်ဝဲဒၣ်က့ၤ 27,000 ဒီးယဲၢ်ပီၢ်နီၤ, အဃိသတးဒီးန့ၣ်ဒီး အနီၢ်ကီၢ်န့ၣ် ယသ့ၣ်ညါနီၤ, နဒၢးဖဲန့ၣ်တ့ဝံၤဃဲဃဲလံ တၢ်မ့ၢ်တၢ်ခီန့ၣ်ဒီး သရၣ်မုၣ်အဝဲတချုးက့ၢ်ဘၣ်နီၤ, အဝဲဒၣ်လဲၤထီၣ်မၤတၢ်ဖံးတၢ်မၤတၢ်လဲၤလၢအတၢ်ဖံးတၢ်မၤလီၢ်တဘီကိးပူၤနီၤ, ယံာ်ဝဲဒၣ်ခံနွံနီၤ, အဝဲဒၣ်ချုးဘျီဒီး အဝဲဒီးယၤပသ့ၣ်လီၤပသး ပတဲလၢပကဟဲလီၤ တပျၢ်ညါအံၤနီၤ, ဖဲန့ၣ်ခါ ယဲယဖိတဂၤဆံးလီၤကဒီးကိၢ်တအူကဒီး, မၢကအိၣ်ခိးတဂီၤမုၢ်ထူၣ်ဃီတချုးဘၣ်, အဃိဒီးကအိၣ်လီၤကးဘျီဒီး အိၣ်လီၤကးဒီး တနွံကဒီးန့ၣ် နတဲနၤ ပၢၢ်ထီၣ်ကဒီးခဲခါအံၤလီၤ, ဝံၤဘျီဒီးကရီဟဲက့ၤလီၤ, ယသးအုးယံာ်ထီၣ်ယံာ်ထီၣ်ခဲကီး နကွၢ်နီၣ်ယၤတဘၣ်ဘၣ် ယသးအုးယၤန့ၣ်ဃီ ဂဲၤဟဲထီၣ်မတဂၤလဲၣ်ဒုး အဝဲန့ၣ် ဆွံမ့ၢ်တကိးဘၣ် ဆွံအူယူၤဝဲန့ၣ် ကဘၣ်တမံၤဝဲန့ၣ်, အဃိသတးဒီးန့ၣ် ပစံးဘျုးစံးဖှိၣ်ပဒီပုၢ်ဒီဝဲၢ်သ့ၣ်တဖၣ်လၢမၤစၢၤတၢ်လၢတၢ်တဘျီညါန့ၣ်ဒိၣ်မးနီၤ, ခဲခါအံၤန့ၣ်ဒၢးန့ၣ် ကဲထီၣ်ဝဲဒၣ်လံနီၤ, ကစၢ်ထီၣ်အိၣ်ဝဲဒၣ်လၢအပူၤဃဲဃဲညါလံ, အဃိသတးဒီးပထံၣ်ဘၣ်ဒီးပသးခုဒိၣ်မးလီၤ, ပထံၣ်ဘၣ်လၢပှၤဟံၣ်ကစၢ်န့ၣ်က့ၤ သးခုသးခုလီၤမ့ၢ်ယၤ, သးခုဝဲ, သးခုလီၤနီၤ, တမ့ၢ်သးခုလိာ်ကွဲဘၣ်နီၤ, သးခုနီၢ်ကီၢ်လီၤဝဲ, သးခုနီၢ်ကီၢ်လီၤနီၤ, အဃိ သတးန့ၣ် ကဲမ့ၢ်ယၤနီၤ စံးဘျုးစံးဖှိၣ်ကွၢ်ပှၤလၢမၤစၢၤနၤစဲးမးလၢညါ နဒၢးဖျၢၣ်ကဲထီၣ်လံန့ၣ်, စံးဘျုးစံးဖှိၣ်ဝဲကၠီကဒီးယၤနၤဝဲအံၤ, အဝဲတၢ်မၤစၢၤဝဲအံၤဒီး လၢဒိၣ်ဂ့ၤအံၤဒီး ထံဆါလီၤဒီး မ့ၢ်ဒိၣ်ဂ့ၤမ့ၢ် ဘၣ်ဘၣ်ပကန့ၢ်အီၣ်ဝဲလဲၣ်, ပဘၣ်မံဝဲလဲၣ်, ပဘၣ်မံကိၢ်ဒံးလီၤဒီး တမ့ၢ်ဝဲ, ဒိၣ်ဂ့ၤဆဲးတိယၤလၢမုၢ်ခံမုၢ်နၤဃီ, တဲဝဲဒၣ်ပှၤကလၤပိပၢ်တဝီၢ်နၤဧၢ, တယၤတဘၣ်ယွၤကလၤပိပၢ် မ့မ့ၢ်မၤယသးကလဲၣ်ဒီး, တၢ်ယဟဲတုၤလီၤတၢ်လီၢ်ဖဲပှၤလ့ကဒ့ပှၤတဂၤ, ကဲ အဃိသတးဒီးန့ၣ်ဒီး ပစံးဘျုးစံးဖှိၣ်က့ၤပှၤလၢအမၤစၢၤတၢ်နီၤ, ကဲ သရၣ်မုၣ်လါစ့ဖီန့ၣ်ဒၣ်, နတဲဖျါထီၣ်ကွၢ်တစဲးဖိနီၤ ဘၣ်စံးဘျုးစံးဖှိၣ်နီၤ သရၣ်ဒဲနံၤဒိၣ်မးနီၤ လၢပဟဲထံၣ်န့ၢ် အဝဲဒၣ်ဟံၣ်တဖျၢၣ်အံၤ ပှၢ်ဂ့ၤမးနီၤ, အဝဲန့ၣ် လၢလၢပှဲၤပှဲၤလီၤနီၤ ဟံၣ်တဖျၢၣ်အံၤဖးဂ့ၤညါ တဲတီန့ၣ် ဟံၣ်ဂ့ၤမးနီၤ, ဂ့ၤ, ဝဲ, စံးဘျုးစံးဖှိၣ်စ့ၢ်ကီးနီၤ ပှၤလၢမၤစၢၤတၢ်အိၣ်လၢကီၢ်ပူၤကီၢ်ချၢမ့ၢ်ဂ့ၤ လၢဘီကီးမ့ၢ်ဂ့ၤနီၤ ပဒီပုၢ်ဝဲၢ်ကိးဂၤဒဲးလၢ မၤစၢၤသကိးလီၤတၢ်န့ၣ်နီၤ, မ့ၢ်သုမၤန့ၢ်အီၣ်ကဲကိးဂၤဒဲးနီၤ, လီၤစံးဘျုးဘၣ်စ့ၢ်ကီး ကၠီလၢ အဟဲထံၣ်ဟံၣ်တဖျၢၣ်အံၤလၢဟံၣ်အူအီၣ်န့ၣ်, ဘျီန့ၣ်တံၤအိၣ်ဘၣ်က့ၤလၢ ဟံၣ်တီတဖျၢၣ်လၢအဂ့ၤ, အိၣ်လၢဟံၣ်ဖိဃီဖိမုာ်မုာ်ခုၣ်ခုၣ်နီၤ, မုာ်မုာ်ခုၣ်ခုၣ်လီၤဘျီညါအံၤ, ဝဲန့ၣ်လီၤ, အဝဲန့ၣ် သရၣ်မုၣ်လါစ့ဖီ အတၢ်ကတိၤနီၤ, ကဲ, လၢအံၤတဂၤဃီန့ၣ်ဒီး အဝဲဒၣ်ပှၤကညီကိးလိာ်ကွဲလၢကၠီခုၣ်နီၤ လၢပှၤဖိဒံဖိသၣ်အဂီၢ်မးနီၤ, မ့မ့ၢ်လၢယဲဒၣ်ဒုး ကိးလၢကၠီခုၣ်ဒုးတဘၣ်ဘၣ် ဘၣ်ဆၣ်န့ၣ်ဒီး ပကိးလိာ်ထးခိၣ်ယါန့ၣ်လီၤ, အဝဲဒၣ်ကဲဝဲဒၣ်ဘၣ်ဃးဒီး တၢ်အံးထွဲကွၢ်ထွဲနီၤ ပှၤကညီလၢ အလီၤ ခံလီၤဒၣ်ကဲသုန့ၣ်နီၤ ပှၤလၢအလိၣ်တၢ်မၤစၢၤ ပှၤဆိးက့အပှၤမံနီၤဒံးသ့ၣ်တဖၣ်, အဝဲဒၣ်ဟံးဝဲဒၣ်မူဒါလိၤလိၤလၢအီဘီတီဖဲမဲၢ်တီၢ်ပူၤ, အဃိသတးဒီးန့ၣ်ဒီး တၢ်တဘျီညါအံၤနီၤ အဝဲဒၣ်ပၣ်ဃုာ်စ့ၢ်ကီး, အဃိသတးဒီးန့ၣ်ဒီး ယဆိကမိၣ်လၢယကဘၣ်မၢအဝဲဒၣ်တဲတၢ်တစဲးဖိ စနစ်နီၤ. ก็ขอขอบคุณนะครับญาติพี่น้องที่ช่วยเหลือกับบ้านหลังนี้นะครับที่ว่าถูกไฟไหม้ไปนะครับ ก็ได้รับเงินบริจาคมาก้อนหนึ่งนะครับ ซึ่งทางครอบครัวของลุงเนี่ยได้ใช้เงินแบบสมน้ำสมเนื้อ ใช้เงินได้แบบคุ้มค่ามากที่สุด ตอนนี้จากบ้านหลังเล็กๆ ตอนเนี้ยกลายบ้านหลังใหญ่ และซึ่งไม้ทุกชิ้นที่เขาทำเนี่ยก็ได้รับการช่วยเหลือจากทุกท่านทุกคนนะครับผม ต้องขอขอบคุณด้วยครับผม မ့ၢ်နီၤ အဝဲန့ၣ် ကၠီခုၣ်နီၤ အတၢ်ကတိၤစံးဘျုးစံးဖှိၣ်နီၤ အဝဲတဲဝဲဒၣ်လၢ ဒၢးတဖျၢၣ်ညါအံၤနီၤ ဂ့ၤလီၤ. ဒီးစံးဘျုးစံးဖှိၣ်က့ၤပှၤလၢအဖံးစၢၤမၤစၢၤတၢ်သ့ၣ်တဖၣ်ကိးဒံနီၢ်ဂၤဒဲး, မ့ၢ်ဘၣ်ထိၣ်တြီကဒါက့ၤ တဲဝဲဒၣ်ဒၢးတဖျၢၣ်ဒီးဂ့ၤနီၢ်ဝဲဒၣ်လၢညါတဖျၢၣ် အဃိသတးဒီးအဝဲန့ၣ်ကဲထီၣ်ဝဲဒၣ်တၢ်သူၣ်ခုသးခုဒိၣ်မးန့ၣ်လီၤ. ကဲ ယဆိကမိၣ်သးလၢ အဝဲဒၣ်တနံၤညါဒီး ပဘၣ်မၤကတၢၢ်က့ၤတၢ်ဂီၤမူထဲလီၤကါနီၤ, ပအိၣ်ယံာ်ယံာ်ခဲကီးဒီး နဆီကလီၤမၢ်ဘၣ်ဖုးတဘ့ၣ် ပစံးဘျုးစံးဖှိၣ်က့ၤ ဒီးပတမူတကိးလၢကီၢ်ချၢသ့ၣ်တဖၣ်နီၤ, စံးဘျုးသရၣ်မုၣ်လါစ့ဖီ စံးဘျုးစ့ၢ်ကီးအဘီတီမဲတီ လၢတၢ်ဖံးစၢၤမၤစၢၤတဘျီညါ ကဲထီၣ်လိၣ်ထီၣ်ဝဲဒၣ်ဂ့ၤဂ့ၤဘၣ်ဘၣ်အဃိ ပကမၤကတၢၢ်က့ၤတၢ်ဂီၤမူထဲအံၤလီၤနီၤ, တၢ်ဘျုးလီၤ.